လံၤမုၣ်လံၤခွါ ပုၢ်ဝဲၢ်တမူတကိး လၢဟီၣ်ခိၣ်ဒီတဘ့ၣ်အချၢဃံလီၤ. အဝဲဒုဒီး မုၢ်ဆါတခီဒီး အဝဲ မ့ၢ်ဝဲမုၢ်အိၣ်ဘှံးအနံၤ အဃိန့ၣ်ဒီး တတဲတၢ်နီတမံၤဘၣ်, တတဲတၢ်ကံၢ်တၢ်ကစီၣ် တတဲတၢ်ဂုၤတၢ်ဂၤနီတမံၤဘၣ်. ခီဖျိလၢတၢ်ဆၢကတီၢ်အိၣ်ဒံးတကဲးဖိ, ဒီးမုၢ်ဒုးဘူးလၢတၢ်ကခံလီၤဘျီ မ့ၢ်မၤသးဒ်လဲၣ်, သူခ့ camera ဖိတၢ်ဖိကမၤသးဒ်လဲၣ်, နာ်က့ဒီး ဖုအဲၣ်ဒိး ဒုးပျးကဒီးသုဖုကရၢၢ်, အဝဲအံၤဒုဒီး တယံာ်ဘၣ်န့ၣ်ဒီး တၢ်သူၣ်တၢ်ဘျၢသ့ၣ်တဖၣ်န့ၣ်ဒီး ကကတၢၢ်လီၤ ကကဝဲၤလီၤ. အဃိန့ၣ် ပကတဲတ့ၢ်မးလၢခံကတၢၢ်, လၢခံကတၢၢ်ဒီး အဝဲ ဖုကဒုးပျးသု. အဃိန့ၣ်ဒီး ပမ့ၢ်ပကဲထီၣ်ပှၤကညီဖိတကလုာ်ဃီဒီး ပဘၣ်အဲၣ်လိာ်ကွံလိာ်ပသးလီၤ. ပဘၣ်ပာ်လုၢ်ပာ်ပှ့ၤလိာ်ပသးကိးဂၤဒဲးလီၤ. ပှၤမ့ၢ်ကမၣ်ဒီးဖုဘှီ, ဖုမ့ၢ်ကမၣ်ဒီး ပှၤမ့ၢ်ဘှီန့ၣ်ဒီး ဖုတူၢ်လိာ်ကကၠီဒီလီၤ. အဃိန့ၣ်ဒီး ဖုတဘျီဘၣ်တဘျီ ဖုသူၣ်ထီၣ်ဖုတၢ်အိၣ်မူလၢ ထံကီၢ်ဝဲန့ၣ်ဒီး ဖုပျးလီၤတၢ် သူၣ်အီၣ်ဖျးအီၣ်သ့ၣ်တဖၣ်လီၤ. နာ်က့ဒီး ပှၤတနီၤနီၤဒီး ကတဲဝဲလၢဖုကဘုးလီၤထုးလီၤကး, နာ်က့ဒီးတလီၤထုးကီးဘၣ်နီၤ. အဝဲဒီး ပအိၣ်မူသ့ဒၣ်ဝဲဒ်အံၤဒီး ပမၤတဘၣ်ဘၣ်, ဒီးမုၢ်ကွံာ်လးန့ၣ် ခုၣ်မးမးလီၤ. အဃိန့ၣ်ဒီးကဒုးပျးသု အဝဲတၢ်အိၣ်သး, ဖုတၢ်အိၣ်သးနီၤ, ဒီးပဆၢဂ့ၤဆၢဝါလိာ်ပသးလၢပပှၤကလုာ်ပှၤကညီ လၢအိၣ်လၢ ထံအါဘ့ၣ်ကီၢ်အါဘ့ၣ်, ဒီးလၢထံလီၢ်ကီၢ်ပူၤ, ဒီးလၢကီၢ်ပယီၤပူၤ, လီၤလီၤဆီဆီလၢအအိၣ်လၢဒုၣ်ဒါတၢ်ပၢတၢ်ဆှၢ ကတဲတ့ၢ်မးဒ်သိးတၢ်ကဟုကယာ် လီၤတံၢ်လီၤဆဲးသ့ၣ်တဖၣ်နာ်က့ဒီး ပသးကအိၣ်ဒံးကီးပပှၤကလုာ်ကညီ, ပကပာ်ဒိၣ်ဒံးကီး ပလုၢ်ပလၢ် ပထူသနူ ပကျိာ်ပတၢ်ဆဲးတၢ်လၤ ခဲလၢာ်ခဲဆ့န့ၣ်ဒီး မ့ၢ်ဖုတၢ်ဟ့ၣ်ဂံၢ်ဟ့ၣ်ဘါလီၤ. အဝဲအံၤန့ၣ်ဒီး အဝဲဘူးလၢမုၢ်ကခံလီၤတၢ်ကခံလီၤဘျီန့ၣ် အအံၤ ဖုကဒုးပျးသုလၢဖုအဘုဖိဟံဖိ သံၣ်ဖိဖီဖိလီၤ. အဝဲန့ၣ် ပအိၣ်လၢထံလီၢ်ကီၢ်ပူၤခါန့ၣ်ဒီး ပမ့ၢ်ဆိကမိၣ်ဒီး ပသးဘၣ်ဒိ ပလဲၤမံလၢခုးဒဲစံၣ်ဒဲန့ၣ် မုၢ်တမိၢ်အံၤဘျီန့ၣ် တၢ်ဖိသူဖိဃာ် တၢ်ဖိလံၤဖိဃာ်ပှ့ၤရံရၣ်ရံရၣ်န့ၣ်ဒီး ပအီၣ်လီၤမ့ၤဒီးပသးပချၢဃံဒီးမဲာ်အူကလၢာ်ကလၢာ်န့ၣ်ဒီး ပအုၣ်ထီၣ်ဒီးလုၢ်ဖိထါဖိန့ၣ်ဒီး မုာ်တယုၢ်တညိ အဃိန့ၣ်ဒီး တစိၤအံၤဒုး တၢ်အိၣ်မူတစိၤအံၤမ့ၢ်ဒီး တၢ်ဆူးဒီးတၢ်ဆါဒီးဒုၣ်ဒီးဒါမ့ၢ် က့ၤဟးဘၣ်လၢထံလီၢ်ကီၢ်ပူၤတုၤဒံးကီးတတုၤဧါလီၤ. ဒီးတုၤဒၣ်လဲာ်လၢဆိကမိၣ် မုၢ်လၢ်ဒံးလၢကက့ၤအိၣ်ဘၣ်ဆိးဘၣ်ဒံးလၢတၢ်အိၣ်မူတချုးလၢကတၢၢ်ကွံာ်ဒံးမး, မ့ၢ်က့ၤအိၣ်ဘၣ်ဒံးတစိၤဖိတလီၢ်ဖိန့ၣ် ဆိကမိၣ်လၢယသးကမုာ် အဝဲအံၤ ညါသူ ညါသူ, အဝဲဆှီညါသူနီၤ လိညါသူ လၢကီၢ်အမဲရကၤပမၤအီၤညါသူန့ၣ်မး, အန့ၣ် လၢန့ၣ် တ့လ့က့, အန့ၣ်မုၢ်ဒ်ယံၤကဲအိၣ်ဘၣ်တၢ်ကဟုလၢ်မ့ၢ်ပျးနၤဖျါတဂ့ၤဘၣ်မး, ပျးလၢအံၤတဆူၣ်နကွၢ်ထီၣ်ပသံလၢသ့ၣ်ဖးထီခံန့ၣ်, အဝဲသးလီၤကဲမး, အသးဒီဒူၣ်ဒီထၢလီၤ အသးဒီဒူၣ်ဒီထၢလီၤ. တမူတကိး လံၤမုၣ်လံၤခွါ, အဝဲဒုး ဖုပျးန့ၣ်နာ်က့သုဒီး ဖုဟ့ၣ်အီၤသုတတုၤတတီၤဘၣ်, ဒီးမ့ၢ်ဒၣ်ဝဲဖုပျးထီၣ်ကီးလီၤ, ဖုတၢ်အိၣ်သးကၢအံၤကၢဘၣ်လီၤ. အဝဲအံၤန့ၣ် ပကတုၤကထံၣ်ဘၣ်လီၤ ဖုအတၢ်အိၣ်သးလၢဟဲအိၣ်မူလၢဟဲသူၣ်ထီၣ်တၢ်အိၣ်မူလၢထံကီၢ်ဝဲအံၤလီၤ. ပထိးသးန့ၣ်သးတကတၢၢ်နီတဘျီဘၣ်. တၢ်ခံလါတၢ်သၢလါအံၤန့ၣ်သးတကတၢၢ်ဘၣ်. ဒီးကဲတၢ်ဘျုးတၢ်ဖှိၣ်ဖးဒိၣ်တခါလီၤ လၢကဘၣ်အီၣ်ဘၣ်အီလီၤ. အဃိန့ၣ်အံၤ ကွၢ်ကွၢ်နီၤ, အံၤမိၢ်ဟဲသၣ်ဖိတၢ်ဖိ, မိၢ်ဟဲသၣ်ဖိတၢ်ဖိန့ၣ် မံ, မိၢ်ဟဲသၣ်မံနီၤ, အံၤမံ, အံၤမ့ၢ်ဆံးဘၣ်ဆၣ်နာ်က့ မံဂီၤဃဲကလးသး, အသးလဲလဲလီၤနီၤ. ဘၣ်ဒီးဖုကပျးသုခါကဲခါကဲ, ဖုအိၣ်လၢထံကီၢ်ဝဲ ဖုဟဲသူၣ်ထီၣ်ဖုတၢ်အိၣ်မူန့ၣ်, ဖုမၤဒီးညါသူဖိတၢ်ဖိ အံၤညါသူနီၤ, အံၤညါသူ, အံၤကဲညါသူနီၤ. အဝဲအံၤတထူၣ်န့ၣ်အချံ, အံၤတထူၣ်န့ၣ်အချံ အချံ, အချံဘူးဂ့ၤလံနီၤ, ချံဘူးပှၢ်အံၤတက့ၢ်အပှၢ်လီၤ. နာ်က့အိၣ်တဘျုးထူၣ်အံၤ, အိၣ်ဒီတူၢ်, အံၤတထူၣ်သံမိၢ်ထံၣ်အီၣ်ဝဲအလၣ်တဂ့ၤလၢၤဒီး, သံမိၢ်ထံၣ်အီၣ်ဝဲမၤမၤ အဃိယဟဲမၤသံတဘျုးဘိလံမး. လၢဖုတဲလၢပထီၣ်သးလၢအသး ထီၣ်လဲၤအူလဲၤဖၠါန့ၣ် နကွၢ်ကွၢ်အံၤ အလၣ်လီၤဘီမုၢ်လီၤဘီလံ အသးဒုး ဒီဒူၣ်ဒီထၢလီၤ. အဝဲအံၤ က့ၤ ပှၤဒီဒူၣ်လီၤ, လၢန့ၣ် ပှၤဒီဒီ, လၢမုၢ်လီၤနုာ်ပူၤပူၤလၢတၢ်ခံ, နာ်က့ကွၢ်ဒိက့ၤဂၤ, တၢ်ဃံတၢ်လၤဂၤဖျါဂ့ၤကိးတဟးနီၤ, အဝဲန့ၣ် ကညီဖိအိၣ်လၢ ဝ့ၢ်တကူၣ်, ကညီဖိအိၣ်လၢကီၢ်ကၠီၣ်တဲာ်, ကညီဖိလၢထံချၢကီၢ်ချၢ, ဖဲလၢသုအိၣ်ဆိတပူၤလၢ်လၢ်န့ၣ်, ပသ့ၣ်နီၣ်လိာ်ပသးလၢတၢ်ထုကဖၣ်လီၤ. အဃိန့ၣ်ပပှၤကလုာ်ဘၣ်ကီဘၣ်ခဲ ဝဲဒၣ်က့ဒီးပဘၣ်ကီဘၣ်ခဲတ့ၢ်လံ, မုၢ်တနံၤပဟဲသူၣ်ထီၣ်ပတၢ်အိၣ်မူလၢထံကီၢ်ဝဲအံၤန့ၣ်ဒီး, ပသးတလၢာ်ပပှၤကလုာ်ဘၣ်, ပသးအိၣ်ဒံးပပှၤကလုာ်လီၤ. အဃိန့ၣ်ဒီး ဃ့နီၣ်ဘၣ်ဒံးကီး, လိၣ်ဒံးကီးသးလၢတၢ်ထုကဖၣ်လၢ ဒ်သိးပပှၤကလုာ် ဒီးအကျါန့ၣ်ပာ်ဃုာ်ဒီးယၤန့ၣ် ယမုၢ်လၢ်ဖးဒိၣ်ညါ, ဒ်သိးယတဲမုၢ်ကန့ၣ်, တချုးလၢ မုၢ်နံၤမုၢ်သီလဲၤကွံာ်လၢဟီၣ်ခိၣ်အံၤဒီး အဲၣ်ဒိးက့ၤဟးဘၣ်ဒံးကီးလၢထံလီၢ်ကီၢ်ပူၤ, တၢ်လီၢ်တတီၤဘၣ်တတီၤန့ၣ် အဲၣ်ဒိးက့ၤတုၤဒံးကီး, အဲၣ်ဒိးက့ၤထံၣ်လိာ်ဒံးကီးသးဒီးပုၢ်ဝဲၢ် တမူတကိးဖိလံၤဒီးခိၣ်ဒီးနၢ် န့ၣ်ဒီး အဲၣ်ဒိးက့ၤဒံး အဃိန့ၣ်ဒီး သ့ၣ်နီၣ်လိာ်ဒံးကီးသးလၢတၢ်ထုကဖၣ်နီၤ, သးပ့ၤနီၣ်လိာ်ဒံးကီးသးတက့ၢ်. မ့မ့ၢ်လၢ ဖုဒုးသ့ၣ်နီၣ်အပှၤကလုာ် လၢတၢ်ထုကဖၣ်ကကၠီဒီလီၤ, မ့ၢ်တလၢတပှဲၤနာ်က့န့ၣ်, အဝဲအံၤန့ၣ် ဘုဖိဖိတခါပျးလၢယံၤဒီးဖျါလီၤထဲအသၣ်လီၤ, ပျးလၢပူၤပျးလၢယံၤန့ၣ် လၢန့ၣ် ဂ့ၤတၢ်ဒုးနီၤ, အဝဲအံၤ video ဖုၣ်ကိာ်ဖိလီၤ, စံးဘျုးဒီးဆၢဂ့ၤဆၢဝါဘၣ်က့ၤ လံာ်မုၢ်လံာ်ခွါယပှၤကလုာ်ပှၤကညီ လၢအဟ့ၣ်ဂံၢ်ဟ့ၣ်ဘါဖု ဒီးထံၣ်ဘၣ်ဒံးဖုလၢတၢ်ဂီၤပူၤတဘျီလၢ်လၢ်န့ၣ်ဒီး, မ်တၢ်ထံတၢ်တီ ကပၢဆှၢကဟုကယာ်လၢသု သုကပူၤဖျဲးဒီးဒုၣ်ဒီးဒါ တၢ်ကူၣ်အၢကူၣ်သီ ဒီးတၢ်ဆူးတၢ်ဆါ အအၢအသီသ့ၣ်တဖၣ်အံၤ ခဲလၢာ်ခဲဆ့န့ၣ်ဒီး မ့ၢ်ဖုအတၢ်ဆၢဂ့ၤဆၢဝါက့ၤ အပှၤကလုာ်ပှၤကညီ လၢတၢ်ဆၢကတီၢ် ကၢ်ကိာ်ဖိ video ဖုၣ်ကိာ်ဖိလီၤ. တၢ်ဘျုး.